အဝဲအံၤန့ၣ် ပဟဲလၢ ကွံတၢ်သဝီနီၤ, ကွံတၢ်သဝီန့ၣ်န့ၣ် အဝဲန့ၣ် ကွံတၢ်တၢ်ဘါယွၤသရိာ်မးနီၤ. အဃိန့ၣ်န့ၣ် ပဒီပုၢ်ဝဲၢ်တနီၤနီၤဆၢထံၣ်ဝဲဒၣ် ပှၤလၢဆှၢလီၤတၢ်မၤဘူၣ်မၤတီၢ်လၢသရိာ်သ့ၣ်တဖၣ်န့ၣ် ဆၢထံၣ်ဝဲဒၣ် ဘၣ်ဃးဝဲဒၣ်ဒီး ကွံတၢ်တၢ်ဘါယွၤသရိာ် လၢန့ၣ်တဖျၢၣ်န့ၣ်ဟီဒုန့ၣ်ဘျီၣ် အဝဲဟီဒုန့ၣ်ကရၢၢ်ပူၤ အဝဲတၢ်ဘါယွၤကရၢၢ် တၢ်ဘါယွၤကရၢၢ်မးနီၤ. လၢန့ၣ်နံၣ်သိထူၣ် ဝဲအံၤနံၣ်သိ နံၣ်သိ နံၣ်သိထူၣ် အဝဲအံၤန့ၣ်လၢအံၤပှၤလိလီၤအီၣ်ဘုနီၤ, ပှၤလိလီၤအီၣ်ဘု ဘျီန့ၣ် အဝဲလၢတရီ လၢပူၤဟီဒုးဝဲလီၤတန့ၢ်ဘၣ်နၤ ကွၢ်ကးဝဲခးထံၣ်လၢသီ ကွဲးဝဲဒၣ် ဝဲကွံတၢ်သရိာ် တၢ်အဘျီၣ် ဝဲန့ၣ်ကွံတၢ်အဘျီၣ် အဘျီၣ်ဖျၢၣ်မုာ်မးနၤ စဲးမးဘျီၣ်ဖျၢၣ် အဝဲအံၤန့ၣ် ဘၣ်ဆၣ်အါတက့ၢ်န့ၣ် ဘၣ်တၢ်ဆီၣ်ထွဲမၤစၢၤလၢ ပဒီပုၢ်ဝဲၢ်အိၣ်လၢထံဂုၤကီၢ်ဂၤသ့ၣ်တဖၣ် အဝဲသ့ၣ်မ့ၢ်လဲၤအိၣ်ဘၣ်လၢန့ၣ် အီၣ်ဘၣ်ဝံၣ်ဝံၣ် မံဘၣ်မုာ်မုာ် သနာ်က့န့ၣ် အဝဲသ့ၣ်မၤစၢၤဝဲဒၣ် ခရံာ်အတၢ်မၢလီၢ် ခရံာ်အတၢ်အိၣ်ဖှိၣ် သူၣ်ထီၣ်ဝဲတရီမ့ၢ်ဂ့ၤ သူၣ်ထီၣ်ဝဲဒၣ်ဘျီၣ်မ့ၢ်ဂ့ၤ အဝဲအံၤန့ၣ် ကစၢ်ယွၤအဘျုးအဖှိၣ်လီၤ. ပတံၤသကိးသ့ၣ်တဖၣ်န့ၣ် သူၣ်ဆူၣ်သးဂဲၤဝဲဒၣ်လၢ မၤဝဲဒၣ်ကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤ ဘၣ်ဃးတနီၤနီၤဟီန့ၣ် ဘၣ်ဃးလၢစဲးဖီကဟၣ် လၢတၢ်လၢတၢ်လဲၤအဂီၢ် လၢတၢ်သူၣ်ဖှံသးညီအဂီၢ် ဒီးမ့မ့ၢ်လၢတၢ်ဒ့တၢ်အူဒုးလီၤဘၣ်ယၤ တအိၣ်နီတခါဒံးဘၣ် ဒိးဒ်သိးဒီး ကထါမ့ၢ်ဂ့ၤ ခ့ပီၤမ့ၢ်ဂ့ၤလီၤဘၣ်ယၤဒုးတအိၣ်ဒံးဘၣ်တၢ်ကျါန့ၣ်နီၤ. အဃိန့ၣ်န့ၣ် ပှၤလၢသးအိၣ်ဆီၣ်ထွဲမၤစၢၤ သးမ့ၢ်အိၣ်မ့ၢ်အိၣ်ဒံး အခီပညီဒ်သိးဒီးခ့ပီၤ ပကတဲမးလၢ piano သူဝဲလၢတၢ်ဘူၣ်တၢ်ဘါအလီၢ် သူဝဲလၢတၢ်ဘူၣ်တၢ်ဘါအကတီၢ် ပှၤလၢဆီၣ်ထွဲသးအိၣ်မၤစၢၤမ့ၢ်အိၣ်ဒီး ဆဲးကျိးဒီးယၤသ့ ဆဲးကျိးဒီးပှၤ ခရံာ် ပကတဲမးလၢ ပှၤလၢအိၣ်သူၣ်လီၤအသးဖဲအံၤသ့ ဆဲးကျိးမၤသကိးဒီးပှၤအဂၤသ့ အဝဲန့ၣ်လၢကသူဝဲဒၣ်လၢ ပကတဲမးလၢ တၢ်အိၣ်ဖှိၣ်တၢ်ဖံးတၢ်မၤမ့ၢ်နီၤ ဘၣ်ဃးဒီး တၢ်ဒ့တၢ်အူမ့ၢ်ဂ့ၤ စီဘီမ့ၢ်ဂ့ၤ သးမ့ၢ်အိၣ်န့ၣ်ဆီၣ်ထွဲမၤစၢၤသ့လီၤ. အဝဲအံၤန့ၣ်န့ၣ် နံၣ်သိ နံၣ်သိ ပှၤပာ်ထီၣ်တခါတခါ နံၣ်သိ နံၣ်သိ ဝဲဒၣ်အဝဲသ့ၣ်မၤလီၤပျီတရီကရၢၢ်မ့ၢ်နီၤ မ့ၢ်တၢ်ကျါန့ၣ်တပျီလံ မၤဝဲဒၣ်နံၣ်သိတနံၣ်ညါဒီးတရီကပျီထီၣ်က့ၤဝဲ အဃိန့ၣ် တၢ်လိၣ်တၢ်လဲၤလၢတရီ တၢ်အိၣ်ဖှိၣ်တၢ်လိၣ်တၢ်လဲၤဒုဒီးအိၣ်ဒံးဝဲ လၢတၢ်ဒ့တၢ်အူ မ့ၢ်ဂ့ၤ စဲးဖီကဟၣ်မ့ၢ်ဂ့ၤ စဲးဒုဒီးန့ၣ်လံ လိၣ်ထဲ အိၣ်ဒံးဝဲ ပကတဲမးလၢ Yamaha မ့ၢ်ဂ့ၤ ဒီး တၢ်လိၣ်လၢဂၤဒိစီဘီမ့ၢ်ဂ့ၤ တၢ်မ့ၢ်အိၣ်ဆီၣ်ထွဲဒီးဆဲးကျိးဒီးယၤသ့နီၤ လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒူသဝီဝဲန့ၣ်မ့ၢ်ဝဲဒၣ် ယကတဲမးလၢပှၤခရံာ်ဖိဒုအိၣ် ဟံၣ်ဖျၢၣ် 10 ဘျ့ၣ် ပှၤလၢစူၢ်က့ၤနာ်က့ၤတၢ်ဒုးဖဲအံၤအိၣ်တဘျုးဒၢးလံ ဒ်န့ၣ်အသိး ကဲဝဲဒၣ် ပကတဲမးလၢ ပဝဲကညီကစၢၢ်ခိၣ်မ့ၢ်နီၤ အိၣ်လၢမိၢ်လုၢ်ပၢ်လၢ်အကျါ အဃိန့ၣ်န့ၣ် သုမ့ၢ်အဲၣ်ဒိးဆီၣ်ထွဲဒီးမၤသကိးတၢ်န့ၣ် ဆဲးကျိးသ့လီၤ. အဝဲန့ၣ် ပှၤဟဲဃုအီၣ်ဝဲဒၣ်ပထိးမုၢ်ပှၢ်မ့ၢ်နီၤ အဝဲအံၤပဟဲလၢ ကွံတၢ်တၢ်ဘါယွၤသရိာ်ဃၢၤ ပှၤသူဝဲဒၣ်လၢပထိးသၣ်နီၤ အဝဲအံၤပထိးသၣ် ပထိးမုၢ်ပှၢ်ဒီးနီၤ ဝံၤခဲလၢာ်လီၤ. အီၣ်လၢမ့ၤဒီးညၣ်အုၣ်ထံ ပထိးမုၢ်ပှၢ်န့ၣ် အဝဲကဲဝဲဒၣ် နံၤဆၢတၢ်အီၣ်မ့ၢ်နီၤ အဝဲန့ၣ်ထွံၣ်အနီၢ်မုၢ် ထွံၣ်အနီၢ်လါ လၢအဝဲ ယူၤအီၣ်ပထိးမုၢ်ပှၢ်န့ၣ် အဝဲ ယူၤအီၣ်ပထိးမုၢ်ပှၢ် အဝဲပထိးမုၢ်ပှၢ် ကၠူၣ်ဆံၣ်လီၤအီၣ်က့ၤအီၣ်ဒီး ညၣ်အုၣ်ထံ အဝဲအံၤန့ၣ်ဘျီၣ်လၢသရိာ် အဝဲအံၤန့ၣ် ကွံတၢ်ဒူသဝီ လၢကစၢၢ်ခိၣ်န့ၣ် ပှၤမၤဃုာ်လီၤ. လၢန့ၣ်ဃုာ်ဃုာ်, လၢန့ၣ်ဃုာ်, ပမၤဃုာ်အီၤလူၤတၢ်လူၤကပၤန့ၣ်န့ၣ်, ဝဲန့ၣ်ကဲဝဲဃုာ်မးနီၤ ဝဲန့ၣ်, ဃုာ်တၢ်ဖဲန့ၣ် ဝဲလၢကျိးပူၤ ပကလဲၤမၤတကွံသရၣ်, ဝဲလၢကျိးပူၤကျိးပူၤ, အဝဲအံၤန့ၣ်မီၢ်အိသရၣ်, လၢအံၤပကဟဲကျီတကွံသရၣ်, လၢအံၤန့ၣ် ပကကျီတကွံသရၣ်ပှၢ်, အိၣ်လၢန့ၣ်တဖုယဲ, တၢ်တဖုဟီဒုးခံကဲးဖိန့ၣ်, ဝဲပကဟဲကျီတကွံသရၣ်, ဝဲလၢကျိးပူၤဒၣ်, အိၣ်ဝဲဒၣ်တန့ၢ်ထူၣ်သၢထူၣ် တၢ်လၢတၢ်ခါအံၤ, ဒီး န့ၣ်ထူၣ်, ပနွဲၣ်ထူၣ်, တခီထူၣ်, လၢအံၤတၢ်န့ၣ်သၣ်မံ, န့ၣ်သၣ်မံထံအီၤ န့ၣ်သၣ်မံဖျၢၣ်လံ, န့ၣ်သၣ်မံန့ၣ်ဖျၢၣ်ဘီကမးနၤ, သၣ်မံဘီကနၤ န့ၣ်သၣ်မံဖျၢၣ်ဒံး ဝဲအိၣ်ဒံးလၢတဖျၢၣ်ဒံးက့နၤ န့ၣ်သၣ်မံက့လီၤနကွၢ်, ဘီကံဝဲန့ၣ်သၣ်မံ န့ၣ်သၣ်မံ, အဝဲအံၤလၢအံၤ, တခီထူၣ်, ပှၤစးလၢအသၣ်, ပီဖိထီၣ်ခဲလီၤ, တခီထူၣ်တခီထူၣ်ဝဲ အံၤလၢတကွံထူၣ် တကွံသၣ်, ကဘၣ်လဲၤဃုအီၣ်ဒီးန့ၣ်သၣ်မံတဖျၢၣ်, မ့ၢ်ကအိၣ်ဒံးနၤ ကွၢ်ယဘျးနီၤ, မ့ၢ်ကအိၣ်ဒံးနၤဒၣ်အံၤ, ဃုအီၣ်န့ၣ်သၣ်မံတဖျၢၣ်ဒီး, မ့ၢ်ကအိၣ်ဒီးဖျၢၣ်ဖျၢၣ်ယၤနၤ, ဝဲ တၢ်တဖျၢၣ်န့ၣ်လီၤ န့ၣ်သၣ်ဝဲ, န့ၣ်သၣ်ဒီးဝဲအံၤ မံဒီးလံနၤ ဘျးကးလံနၤတဖျၢၣ်, န့ၣ်သၣ်မံနၤဝဲဒီး, ဘီအံၤမး ဝဲယဲ, သၣ်မံနၤဝဲ, ဘီကံၢ်ဝံၣ်တပှၢ်ဝဲဒီး, မူခါဝဲယဲ, ဝါ, လၢန့ၣ်သၣ်မံကဲးကဲးဝဲနီၤ, ဝဲထါမဆၣ်ထါမဆၣ်ဝဲန့ၣ်ဆၢ, ပှၤသူၣ်န့ၣ်လဲၤကျိးပူၤ ဝံၣ်တပှၢ်လီၤန့ၣ်သၣ်ဝဲဒီး, မူခါဝဲယဲ အိၣ်ဒီးလၢန့ၣ်တကဒိၣ်န့ၣ်နၤ, ဃုကွၢ်ဝဲထံမ့ၢ်ကအိၣ်ကြီဖျၢၣ်ဖျၢၣ်ဒံးနၤန့ၣ်တၢ်ဂၤ, ကွၢ်ဝဲဟံၣ်နီၤ မ့ၢ်ကအိၣ်ကြီဒံးနၤ, အဝဲဟးဃုအီၣ်န့ၣ်တၢ်လၢပှၤကျိးပူၤမးနီၤ, ပျးကွၢ်အံၤသု, ပှၤတအိၣ်ဘၣ်နၤန့ၣ်တၢ်ဂၤဒီး, ဟးဃုအီၣ်န့ၣ်တၢ်နၤ, ပှၤတဲဝဲဒၣ်ဝဲ အိၣ်, ပှၤကန့ၣ်တၢ်တအိၣ်လၢၤဘၣ်နၤ, န့ၣ်တၢ်တအိၣ်လၢၤဘၣ်နၤ, ကွၢ်ယၤဒ် တၢ်ဖျၢၣ်န့ၣ်လီၤ န့ၣ်တၢ်န့ၣ်ကွၢ်ယၤဒ်, မ့မ့ၢ်န့ၣ်တၢ်မံယဲနၤ, ပှၤထံဆး, မၤကၤတဖျၢၣ်ဒီးလံနၤန့ၣ်တၢ်ဝဲ, ဝဲယဘီကၤတရ့ၣ်န့ၣ်တၢ်ကျဲမး ဝံၣ်ဒီးပှၢ်ဝဲဒီး, ဝဲဒီးကဆၢတဘုကန့ၢ်ကၠီဒီးဆံၣ်ဆၢ, ဝဲန့ၣ်တၢ်မံ, ကဲ, မၤကၤလံတဖျၢၣ်, ကဲလွံၢ်ဖျၢၣ်လံ, မၤဒံးမၤဒါ, န့ၣ်တၢ်မံမၤဒံးမၤဒါလွံၢ်ဖျၢၣ်လံ ဒ်ဒ် မ့မ့ၢ်လၢတၢ်တပာ်ဘၣ်ဒီးန့ၣ် တၢ်မံတအိၣ်ဘၣ်န့ၣ်, တဂီၤတလီၤဘၣ်တဖျါဘၣ်နီတဖျၢၣ်ဘၣ်န့ၣ် တၢ်ပာ်ဒုး, တအိၣ်ဘၣ်ဝဲဒုးဘၣ်တညါ, ပှၤတအိၣ်ဘၣ်နၤ, လဲၤကညီတီဒီး တၢ်တပာ်ညါက့ၤ တအိၣ်လၢၤဘၣ်နၤ ပှၤဘီးလီၤ အိၣ်လၢၤဘၣ်, ဟ့ၣ်စိလံဝဲ,